ဒီးဆူန့ၣ် ပဝဲလၢပအိၣ်လၢသရိာ်သ့ၣ်တဖၣ် ပဆၢဂ့ၤဆၢဝါလိာ်ပသး လၢအဂီၢ်လၢအဂ့ၤကိးဂၤဒဲးန့ၣ်တက့ၢ်. ဒီးပဆၢဂ့ၤဆၢဝါဘၣ်စ့ၢ်ကီးဒ် ပမိၢ်ပပၢ်ပဒီပုၢ်ဒီဝဲၢ် လၢထံဂၤကီၢ်ဂၤသ့ၣ်တဖၣ် လၢအဂီၢ်လၢအဂ့ၤ နံၤလၢအဂ့ၤ လါလၢအဂ့ၤကိးဂၤဒဲးန့ၣ်လီၤ. အဆိန့ၣ် သးခုဒီးစံးဘျုးဘၣ်ကစၢ်ယွၤဘျၢဖှိၣ်ဒိၣ်မး, မ့ၢ်အဂ့ၢ်ဒ်လဲၣ် ကစၢ်ယွၤအိၣ်ဒီးယၤ ဒီးကစၢ်ယွၤပာ်မူယၤ လၢပှၤမူသ့ၣ်တဖၣ်အကျါ, ဒီးကစၢ်ယွၤဟ့ၣ်ယၤတၢ်ခွဲးတၢ်ယာ်, ဒီးယစံးဘျုးဘၣ်စ့ၢ်ကီးဒ် ပပၢ်သရၣ်ဒိၣ်လၢဟ့ၣ်ယၤတၢ်ခွဲးတၢ်ယာ် လၢယကအံးသးတဂီၤညါအံၤန့ၣ်လီၤ. အဃိ ယစံးဘျုးဘၣ် ပှၤကိးဒံနီၢ်ဂၤဒဲးလၢဟ့ၣ်ယၤတၢ်ခွဲးတၢ်ယာ်န့ၣ်လီၤ. အဆိန့ၣ် ယကစးထီၣ် ဒီးအုၣ်သးလၢ ဖဲယနီၢ်ဆံးအဆၢကတီၢ်ယတၢ်လဲၤခီဖျိသ့ၣ်တဖၣ်န့ၣ်လီၤ. ထါစံးထီၣ်ပတြၢၤ ယူၢ် 46 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ယၤယနီၢ်ကစၢ်ဒၣ်ဝဲန့ၣ် ယဟဲလီၤစဲၤလီၤသွဲၣ်တၢ်လၢပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်လီၤ. ဒီးယဒီပုၢ်ဝဲၢ်န့ၣ်အိၣ်ဝဲဒၣ်သၢဂၤ, ဒီးယသဝီန့ၣ်အိၣ်ဝဲဒၣ်လၢနိၣ်ကူၣ်သဝီ, ဒီးဖဲယသးအိၣ်ဝဲဒၣ် 3 လါအဆၢကတီၢ်န့ၣ်န့ၣ်, ဒီးယမိၢ်ဒီးယပၢ်ခံဂၤန့ၣ်န့ၣ် မ့ၢ်လၢတၢ်ဘၣ်ထွဲလိာ်သးတဒ်သိးလိာ်အသးအဃိသတးဒီး အဝဲခံဂၤန့ၣ်လီၤဖးကွံာ်, လီၤဖးကွံာ်အဆၢကတီၢ်န့ၣ် ယၤန့ၣ်တသ့ၣ်ညါနီတမံၤဘၣ်. ဒီးယအိၣ်ဒၣ် 3 လါအဆၢကတီၢ် ပှၤဟဲက့ၤကိးယၤလၢနိၣ်ကူၣ်သဝီ, ဒီးယဟဲက့ၤအိၣ်လၢနိၣ်ကူၣ်သဝီအဆၢကတီၢ် ဒီးယဒိၣ်ထီၣ်ဘၣ်ဒီးယမိၢ်, ဒီးယမိၢ်အံးထွဲကွၢ်ထွဲယၤ, ဒီးယဒီပုၢ်ဝဲၢ်သၢဂၤ, ဒီးယဝဲၢ်ခွါအိၣ်ဝဲဒၣ်ခံဂၤ ယမ့ၢ်အသဒါ, ဘၣ်ယဟဲက့ၤအိၣ်လၢသဝီဝီဒ်န့ၣ် ယမိၢ်န့ၣ်န့ၣ် ကဘၣ်ဆါအီၤဒၣ်တနံၤဘၣ်တနံၤ, ဒီးအဝဲအံးထွဲကွၢ်ထွဲယၤ ဒီးယဒိၣ်ထီၣ်ဘၣ်တဆီဘၣ်တဆီ, ဒီးဖဲယဒိၣ်ထီၣ်ဘၣ်တဆီဘၣ်တဆီ ဒီးအဝဲမ့ၢ်ဟးဆါဒၣ်ဆၢကတီၢ်န့ၣ် ကဘၣ်ဟးပာ်တ့ၢ်ယၤလၢပှၤဟံၣ်, ဘၣ်ယဘၣ်ဟးဒိၣ်ထီၣ်လၢပှၤဟံၣ်ပှၤဃီ, ဘၣ်အံးထွဲကွၢ်ထွဲယၤကိးဒံနီၢ်ဂၤဒဲး, ဒီးယဟဲဒိၣ်ထီၣ်ဘၣ်, ဒီးမ့ၢ်ယတခွါအိၣ်ဝဲဒၣ်တဂၤ အဝဲကိးယၤလၢ သ့ၣ်မ့လဲမခး, ဘၣ်ယသူကွၢ်ဘၣ်မနုၤနကိးယၤလၢသ့ၣ်မ့လဲမခးလၢယဒိၣ်ထီၣ်ဝဲ, အဝဲတဲယၤလၢ နဖိသၣ်ခါန့ၣ်န့ၣ်ဒီး နအိၣ်ဒၣ်နဃဲၤသံ နကျိသံအိၣ်တၢ်နကသံလီၤဒီး ဘၣ်ဆၣ်န့ၣ်ဒီးသ့ၣ်မ့န့ၣ်တလဲၤခးနၤ ဖဲသး နအိၣ်မူဘၣ်တုၤခဲအံၤဝဲ ခဲအံၤဝဲနမိၢ်ပှၢ်န့ၣ်န့ၣ် ဟဲနဖံးနညၣ်အိၣ်ထီၣ်တစဲး ဘၣ်န့ၣ်န့ၣ် ယဟဲဒိၣ်ထီၣ်ဘၣ်တစဲးတစဲးဝဲ, ဖဲယထီၣ်ဒၣ် 4 တီၤအဆၢကတီၢ်ဝဲန့ၣ်န့ၣ်, ယမိၢ်န့ၣ်ဟးဆါအီၤဒၣ်ဝဲန့ၣ်န့ၣ်, ဆီဟံၣ်ဆီဃီလၢအသီ, ဆီဟံၣ်ဆီဃီလၢအသီဘၣ်ဒ်န့ၣ်, ယဝဲၢ်ခွါခံဂၤန့ၣ်န့ၣ် လဲၤအိၣ်ဒၣ်ဒီးယမိၢ်လီၤ. ယယၤကလီၤ ယဘၣ်အိၣ်ထီၣ်ဒီးယမုၢ်ဂၤ, ယမုၢ်ဂၤန့ၣ်န့ၣ် အိၣ်ထီၣ်ဒီးယဖံ, ယဖံတဂၤန့ၣ်န့ၣ် မ့ၢ်ပှၤတဂၤလၢ ကလံၤဖီအီၤနီၤ. ဘၣ်န့ၣ်န့ၣ် ယအိၣ်ဒီးယမုၢ်ဂၤဒီးယဖံ ဘၣ်ယမုၢ်ဂၤန့ၣ်န့ၣ် ဆါအီၣ်တၢ်, ဆါအီၣ်တၢ် ဘၣ်န့ၣ် အဝဲလဲၤဆါတၢ်န့ၣ်န့ၣ် ဘၣ်လဲၤဆါဝဲဒၣ်လၢအန့ၣ် ဝ့ၢ်တကူၣ်ဒီးမါတလ့, ဘၣ်အဝဲလဲၤဆါတၢ်လၢဝ့ၢ်တကူၣ်မါတလ့ဖဲန့ၣ်ဝဲ, ဘၣ်န့ၣ် ယဘၣ်အိၣ်ထီၣ်ဒီးယဖံထီၣ် 4 တီၤ, ယထီၣ် 4 တီၤစ့ၢ်ဒီး ဖဲန့ၣ်အဆၢကတီၢ်စ့ၢ် ဟံၣ်လၢတၢ်ကပိာ်ကပၤကျါ ဟဲကွၢ်ယမဲာ်, ဒီးဟီၣ်, ဟီၣ်ဘၣ်ဆၣ်ယၤနၤ ယဘၣ်ဟီၣ်ဆၢ, ဟီၣ်ဆၢနၤ မၤတဘၣ်တၢ် တၢ်ကဲထီၣ်အသးဒ်သိးမ့ၢ်, ဘၣ်ဒ်န့ၣ် တၢ်ကီတၢ်ခဲသ့ၣ်တဖၣ်ဘၣ်ယၤ, ဒီးန့ၣ် ယထီၣ်ဒၣ် 4 တီၤဆၢကတီၢ်ဖဲန့ၣ်ဝဲ, 4 တီၤန့ၣ်န့ၣ် လၢပဆိပဆၢကတီၢ်ဖဲန့ၣ်န့ၣ် မ့ၢ်ဒၣ်အစိယၤစ့ၢ်, အစိယၤစ့ၢ် ဘၣ်ပဘၣ်ဖးလံာ်တခီခီ ဒီးပဘၣ်ကွၢ်ဒၣ်ပဖံ, ယဖံအံၤန့ၣ်န့ၣ် ကလံၤဖၠးဝဲမးတသ့ၣ်နီတမံၤ နဘၣ်ဖီဒီးအီၤတၢ်, နဘၣ်ဖီဒီးအီၤတၢ် နဘၣ်ဆူၣ်ကူဆူၣ်ကၤအံၤအီၤခဲလၢာ်ခဲဆ့, မ့ၢ်တဘၣ်သးပှၢ်ဝဲန့ၣ်န့ၣ် အဆံးကျီအံၣ်ကျီ နဘၣ်ဆူၣ်ခဲလၢာ်ခဲဆ့, ဒီးနဘၣ်အံးထွဲကွၢ်ထွဲအီၤ ဒီးတသီဘၣ်တသီ ဒီးယလဲၤခီဖျိဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ, ဒီး ယသဝီန့ၣ်န့ၣ် မ့ၢ်ဝဲဒၣ်ပှၤသုးခိၣ်သဝီ, ပှၤအါတက့ၢ်ဒၣ်အိၣ်ထဲပှၤသုးခိၣ်လီၤ. ဖဲန့ၣ်န့ၣ်န့ၣ် ယသကိးသ့ၣ်တဖၣ် ယထီၣ်ကၠိဆိၣ်လၢ ယ classmate အကျါဆိၣ်အိၣ်ဒၣ်ထဲပှၤသုးခိၣ်လီၤ. ပှၤခရံာ်ဖိန့ၣ်အိၣ်ဒၣ်ထဲယၤတဂၤလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ပှၤတဲယၤ အကလုာ်ကလုာ်အမျိုး နမ့ၢ်ဒၣ်ခရံာ်စၢ်တဂၤ, နမ့ၢ်တၢ်မနုၤဒ်လဲၣ်ဒ်လဲၣ်, ခဲအံၤန့ၣ် နမိၢ်နပၢ်မၤသးဒ်လဲၣ်ဒ်လဲၣ်ဘၣ်ဆၣ် ယတတဲနီတမံၤဧါ. ယအိၣ်ဘၣ်ဒ်န့ၣ် ဖဲ ဘၣ်တသီဘၣ်တသီဘၣ်ဒ်န့ၣ် ဖဲယလဲၤထီၣ်ကၠိဘၣ်ဒ်န့ၣ် ယသ့ၣ်ညါလၢယသကိးသ့ၣ်တဖၣ်တဲယၤဒ်အံၤအဃိသတး လၢခံယမ့ၢ်လဲၤထီၣ်ကၠိဆိၣ် ယလဲၤထီၣ်ဒၣ် ယလဲၤနီၢ်ကၠးတစဲး, လဲၤတုၤလီၤလၢကၠိမ့ၢ်သးထီၣ်ဆၢကတီၢ်မး ယလဲၤထီၣ် ဘၣ်ဒ်န့ၣ်န့ၣ် ယလဲၤခီဖျိဘၣ်ဒၣ်သ့ၣ်တဖၣ်ဂ့ၤဂ့ၤဘၣ်ဘၣ်, ဖဲယထီၣ်ဒၣ် 7 တီၤဆၢကတီၢ် ဒီးတၢ်မၤအသးဒီးယၤတခါန့ၣ် ဖဲယထီၣ် 7 တီၤဆၢကတီၢ်ဝဲန့ၣ်န့ၣ် ပတီၢ်ဟဲထီၣ်ထီၣ်တစဲး, ပတီၢ်ဟဲထီၣ်ထီၣ်တစဲးဘၣ်ဒ်န့ၣ် ပတီၢ်ဟဲထီၣ်ထီၣ်တစဲးဘၣ် လံာ်သ့ၣ်တဖၣ်အါ, လံာ်သ့ၣ်တဖၣ်အါဘၣ်န့ၣ်န့ၣ် သရၣ်မုၣ်လၢ ဖတဝံၣ်သရၣ်မုၣ်တဂၤ အဝဲတဲဒၣ်ဒီး သးကကိးသုအဆ့ၣ်ဘိၣ်ဒီး ဖဲလၢသဒ့ကၠိကၠီပျဲအဆၢကတီၢ်ဝဲန့ၣ်န့ၣ် အဝဲကိးဝဲဒၣ်အဆ့ၣ်ဘိၣ် ဝဲဘၣ်လဲၤထီၣ်ဝဲဒၣ်အဆ့ၣ်ဘိၣ်, ဝဲပလဲၤထီၣ် ယလဲၤထီၣ်ဘၣ်ဒ်န့ၣ် တၢ်တနံၤန့ၣ်န့ၣ် ယလူၤပံာ်က့ၤ ယဖီၣ်တၢ်ဝံၤ လူၤပံာ်မ့ၣ်အူကကနး, ဝဲယပာ်တ့ၢ်ဒၣ်မံကၠံတဖျၢၣ်န့ၣ်န့ၣ် ပာ်ဘူးဒီးယဖံတသ့ၣ်ညါ, ဝဲယလဲၤထီၣ်ဒၣ်အဆၢပှၤဆၢကတီၢ်ဝဲန့ၣ်န့ၣ် ပထီၣ်ကၠိဘီဒုန့ၣ် ပဖးလံာ်ဖးလဲၢ်, ဝဲပှၤဆဲးလီၤဖိလၢယသရၣ်မုၣ်တဂၤ, ဘီဒုဝဲတဲဒၣ်ဒီး အန့ၣ်ဆူမဲာ်ဆှးတလၢာ်န့ၣ် မ့ၣ်အူအီၤဒီး ဘီယနၢ်ဟူတဘျီဟီ ယဟဲက့ၤဃ့ၢ်ပသ့ၣ်, ယပာ်တ့ၢ်ဒီးယထၢၣ်ကျါခဲလၢာ်ခဲဆ့ ယဟဲက့ၤဃ့ၢ်, ဘီယဖံနၤလီၤ ကဲလၢဟံၣ်ဖိဃီဖိသ့ၣ်တဖၣ်လၢအိၣ်လၢတၢ်ကပိာ်ပာ်ကျါယူၢ်လီၤန့ၣ်, ဘီန့ၣ်န့ၣ် မ့ၢ်လၢကစၢ်ဘျုးအဖိတၢ်ဆိၣ်ဂ့ၤ အဃိသတးဒီးန့ၣ်န့ၣ် ဟံၣ်လၢမ့ၣ်အူအီၤန့ၣ်န့ၣ် တအီၣ်ဝဲဒၣ်ခဲလၢာ်ဘၣ် အီၣ်ဒၣ်ထဲခီၣ်မိတစဲးအီၤလီၤ. တၢ်တဟးဂူာ်ဟးဂီၤတၢ်နီတမံၤဘၣ်. န့ၣ်န့ၣ်မ့ၢ်တၢ်လၢ ယထီၣ်ကၠိအဆၢကတီၢ်ဖဲန့ၣ်န့ၣ် ဘၣ်လဲၤကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲသ့ၣ်တဖၣ်, ဒီးန့ၣ် ဖဲယထီၣ်ကၠိတနံၤဘၣ်တနံၤဘီ တုၤလၢဃိးတီၤဆၢကတီၢ်, ဃိးတီၤဆၢကတီၢ်နၤလီၤ အစိုးရစစ် ဒီး ယဘၣ် မ့ၢ်အစိုးရစစ်ဘီန့ၣ် ဘၣ်ဖးလံာ်ဖးလဲၢ်, ဒီးပဘၣ်ထီၣ်ဝဲဒၣ်ညါကဲမ့ၢ်ဂ့ၤ, ဒီးယဘၣ်ကွၢ်ဒီးယဖံ, ဖဲန့ၣ်အဆၢကတီၢ်န့ၣ်န့ၣ် ယထီၣ်ဒီးညါကဲတသီဘီန့ၣ်န့ၣ် ယသကိးမုၣ်အိၣ်ဝဲဒၣ်တဂၤ, သကိးမုၣ်တဂၤဝဲတဲဒၣ်ဒီး အန့ၣ် ခါမးက့ၤန့ၣ် ပှၤကဘါယွၤလၢတၢ်ထုကဖၣ်တဲာ်နၤဒီး နတၢ်လဲၤဘၣ်ဝဲတဲအ့ၣ်, ယတဘါဘူးတၢ်ထုကဖၣ်တဲာ်နၤနီတဘျီဘၣ်, ယအဲၣ်ဒိးဘါပသ့လီၤဝဲ, ယဘၣ်ကွၢ်ဒီးယဖံနီၤ, ဘီန့ၣ် ယလဲၤဝဲဒုးယထီၣ်ညါကဲဝံၤန့ၣ်န့ၣ် ညါကဲဝံၤန့ၣ် 9 နၣ်ရံၣ်, 9 နၣ်ရံၣ်ဝဲဒုးန့ၣ် တၢ်တသီန့ၣ်န့ၣ် ယခီၣ်ပ့ၤသး ယတက့ၤလၢယဟံၣ်, ယလဲၤထီၣ်တဘျီဃီလၢကၠိဘါယွၤ, ဝဲယဃ့ဘါထုကဖၣ် ယဃ့ဘါထုကဖၣ်လၢကစၢ်ယွၤအအိၣ်ဘီ, ယတၢ်န့ၣ်ဘၣ်လၢ 12 နၣ်ရံၣ်ဖဲန့ၣ်, 12 နၣ်ရံၣ်ဘီ မုၢ်နၤယီၤဝဲဒုးယက့ၤထီၣ်တဘူၣ်လၢၤ, ယက့ၤထီၣ်တဘူၣ်လၢၤဝဲယတက့ၤဧါ, ယတက့ၤဝဲဒုးန့ၣ် ဂီၤခီ 3 နၣ်ရံၣ်မး ယက့ၤထီၣ်လၢယဟံၣ်ဝဲ ယက့ၤဖီအီၣ်တၢ်ဖီအီၣ်တၢ်ဝံၤဘီ ယလဲၤထီၣ်က့ၤကၠိ တနံၤဘၣ်တနံၤနီၤ, ဖဲန့ၣ်န့ၣ်နီၤ, ဖဲယထီၣ်ကၠိဃိးတီၤဝံၤနီၤ, ယထီၣ်ကၠိဃိးတီၤဝံၤဘီန့ၣ် ယဘၣ်ကွၢ်ဒီးယဖံလီၤ, ဘီ ယမုၢ်ဂၤန့ၣ်န့ၣ် လဲၤမၤတၢ်လၢထံဂၤကီၢ်ဂၤဝဲဒုးန့ၣ် ယဘၣ် ယတဲအီၤ, ဖဲယထီၣ်ကၠိဝံၤဝဲဒုးန့ၣ် ယၤ အီၣ်စ့ထဲဝဲ ယသ့ၣ်ညါလၢယဖျိနီၤလၢဖဲန့ၣ်ခါ, အစိုးရစစ်ဆိုတော့, အစိုးရစစ်ဆိုတော့န့ၣ် ပှၤမ့ၢ်လီၤတဲာ်ဆိလီၤတဲာ် ပှၤမ့ၢ်ဖျိဆိကဘၣ်လဲၤထီၣ်လၢအသီဝဲ, ယလဲၤကွၢ်အီၣ်စ့ဘီယဖျိနီၤ, ယဖျိထီၣ်ဖဲန့ၣ်အဆၢကတီၢ်ဝဲန့ၣ်န့ၣ်နီၤ, ယလဲၤလၢသကိးတဂၤလၢအထီၣ်ဝဲဒၣ်ခွံတီၤဝံၤတဂၤအိၣ်ဝဲဒုးန့ၣ်, ယလဲၤဟံးဝဲဒၣ်လံာ် လံာ်လၢအအိၣ်ဝဲ ယဟံးက့ၤလံာ်လဲၢ်ဝံၤဝဲ, ယအိၣ်ဝဲဒုး, ယမုၢ်ဂၤန့ၣ်န့ၣ် 5 လါဘဲဘၣ် ယတတဲယၤနီတမံၤ, ဘီအိၣ်ကၠိဘူၣ်သးထီၣ်ဝဲ တတဲယၤနီတမံၤဧါ, ဘီဝဲတဲယၤဒီး ယသကိးသ့ၣ်တဖၣ်ထီၣ်ကၠိဆံးဝံၤလၢာ်ဝဲ ဝဲတဲယၤ, တနံၤညါအံၤဒုးနဘၣ်ဟးထီၣ်ကၠိလီၤ, ဖဲန့ၣ်အဆၢကတီၢ်န့ၣ်န့ၣ် ယဟီၣ်, ဝဲဒုးန့ၣ် ယတထီၣ်ဘၣ်ကၠိဘၣ်, ဖဲန့ၣ်န့ၣ် ဘၣ်ဆၣ်န့ၣ်န့ၣ် ယဘၣ်ကွၢ်တၢ်ယဖံလီၤ. ဖဲန့ၣ်န့ၣ် တၢ်ယဖံဝဲကွၢ်မးတအိၣ်နီတဂၤန့ၣ် ဘီယဘၣ်ကွၢ်, ယထၢကွၢ်ထွဲအီၤ ယထၢကွၢ်ထွဲအီၤဘီ, လၢခံဝဲဒ်န့ၣ် ဖဲန့ၣ်န့ၣ်မ့ၢ်လၢ ကလံၤဖၠးဝဲန့ၣ် အဝဲသ့တိၢ်နီၤ, သ့တိၢ်ဝဲ တဘျီတခီၣ်ဝဲ သ့တိၢ်ထီၣ်တဘျီတဘျီဝဲ ယမုၢ်ဂၤန့ၣ်လဲၤမၤလၢ မၤတလၢဝ့ၢ်တကူၣ်ဖဲန့ၣ်န့ၣ် ကဘၣ်ဟဲက့ၤသုးကလီၤက့ၤအသးလၢကညိးကွ့ဖဲန့ၣ် ဟဲက့ၤငါဝဲဒၣ်ဆဲးတပျဲၢ်ဝဲ ဟဲက့ၤစးထီၣ်က့ၤဖဲန့ၣ်, ဟဲက့ၤစးထီၣ်ဖဲန့ၣ်ဆိ သ့တိၢ်မ့ၢ်ထီၣ်ယဖံဆိ ယကိးဝဲညီတစဲး, ဝဲလီၢ်ခံတသီဝဲ သ့တိၢ်ထီၣ်ပသံယဖံခါန့ၣ် နးပသံဝဲ ယကိးလီၤဝဲ ယမုၢ်ဟဲက့ၤလၢမုၢ်နၤခါ, မုၢ်နၤခါအဆၢကတီၢ်ဝဲဒ်န့ၣ် မုၢ်နၤခါဘီဒ်န့ၣ် ဂီၤခီဘီဒ်န့ၣ် ယတၢ်ဖီၣ်တၢ်န့ၣ်န့ၣ် မ့ၢ်တဃူတအိၣ်ဘၣ်န့ၣ် ဃူဒၣ်ထဲနိၣ်စံာ်ပူၤဖိခံဘ့ၣ်လီၤ. ဖဲန့ၣ်အဆၢကတီၢ်န့ၣ် ယကွၢ်ဒၣ်ယမုၢ်ဂၤဝဲတဲ ကဖီၣ်တၢ်လီၤ ဃူတအိၣ်ဘၣ် ဖဲန့ၣ်န့ၣ် အဝဲတဲဒၣ်ဒီး ဖီၣ်စၢ်အီၤ ဃူသးခံဘ့ၣ်လၢနကဘၣ်ဖီအီၣ်န့ၣ်ဖီအီၤ, ဝဲဒုးပဖီအီၣ်သကိးဝဲဒီး ပအီၣ်မ့ၢ်အဆၢကတီၢ်ဝဲ အဝဲတဲယၤဒီး ကစၢ်ခရံာ်သိၣ်လိတ့ၢ်ပှၤလၢကိၢ်လၢတနံၤအဂီၢ်တနံၤအဂီၢ်လီၤဒီး ပဘၣ်ကိၢ်ဒၣ်လၢတနံၤအဂီၢ်တနံၤအဂီၢ်လီၤ. အဝဲပဘါထုကဖၣ် ဘါထုကဖၣ်ဝံၤဘီ လၢဖဲန့ၣ်န့ၣ် ဖံန့ၣ်မၤတဃီၣ်အါဖဲသး ပက့ၤပာ်လၢဟံၣ်ဖိဃီဖိနီၤ. ဝဲပက့ၤပာ်လၢဟံၣ်ဖိဃီဖိ ဝဲပက့ၤအိၣ်သကိးလၢဟံၣ်ဖိဃီဖိအဆၢကတီၢ်န့ၣ်န့ၣ် လၢဟံၣ်ကပၤအဖါတံၢ်တဂၤနီၤ အဝဲလၢတၢ်တဆိကမိၣ်ပာ်သးန့ၣ် အဝဲဟဲစိာ်ဝဲဒၣ်ဃူတထၢၣ် ဃူသးတထၢၣ်ဝဲဒ်န့ၣ် ဟဲထီၣ်လၢပဟံၣ်ဝဲဒ်န့ၣ် အဝဲက့ၤ ဟဲထီၣ်ဝဲဒ်န့ၣ် က့ၤထီၣ်အဆၢကတီၢ်ဝဲ ယလဲၤလၢယမုၢ်ဂၤဝဲတဲ အန့ၣ် နပှ့ၤဃူသးနၤ ဝဲတဲ တၢ်တပှ့ၤဃူသးဘၣ်တဲ အဝဲဟဲစိာ်ဝဲလီၤ ဝဲန့ၣ် အတံၤဂၤတဲဒ်သိး တၢ်သးထူးဘၣ်သးလၢတၢ်ဘၣ်ဟဲစိာ်ဝဲဃူသးဝဲဒ်န့ၣ် ဟဲစိာ်ဝဲဃူသးနီၤ မ့ၢ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတး တၢ်ခဲလၢာ်ခဲဆ့န့ၣ် လဲၤဝဲအသးဂ့ၤဘၣ်ဘၣ် ဝဲဒ်န့ၣ် ယထီၣ်ဝဲဒၣ် ဖဲန့ၣ်ယဟးထီၣ်ဘၣ်ကၠိ ဝဲအိၣ်တယံာ်ဖဲလၢ 2017 ဖဲန့ၣ်ဝဲဒ်န့ၣ် ဆဲးလၤဖဲဖဲန့ၣ်ဝဲယဖံန့ၣ်သံနီၤ ယ ယဖံန့ၣ်သံဝံၤဘီဒ်န့ၣ် အိၣ်ဘီ တၢ်ကိၢ်ခါဆၢကတီၢ်ဘီဒ်န့ၣ် ယလဲၤဝဲဒၣ်လၢ ပတၢ်မဲလီၤသရၣ်မုၣ်တဂၤတဲ ဟဲကွၢ်ယမဲာ်ဝဲတဲဒၣ်ဒီး သးလဲၤလၢနီၢ်မုၢ်ဘီကစၢၢ်န့ၣ် သးလဲၤပိာ်ဝံၤယၤ ဝဲယအဲၣ်ဒိးလဲၤ ဝဲတဲ အ့ နမ့ၢ်လဲၤန့ၣ်န့ၣ်ဒီး တဲနမုၢ်ဂၤဒီး ဖဲန့ၣ်အဆၢကတီၢ်ဝဲ ယတဲအ့ သးလဲၤဝဲဒီး ယတဲဒၣ်ယမုၢ်ဂၤ ဒီးယမုၢ်ဂၤတဲ အ့ နမ့ၢ်သးလဲၤလဲၤ ဝဲဒီး ပလဲၤသကိး ဘီပလဲၤဃ့ဘါထုကဖၣ်သကိးတၢ် ဘီအဝဲဃ့ဘါထုကဖၣ်လၢ ယကက့ၤထီၣ်ဘၣ်က့ၤကၠိဂ့ၤဘၣ် ဝဲန့ၣ် ယၤနၤလီၤ ယဃ့ဘါထုကဖၣ်, ယဃ့ဘါထုကဖၣ်ဒီးယနာ်သပှၢ်တၢၢ် လၢကစၢ်ယွၤန့ၣ်န့ၣ် ကဒိကနၣ်ယတၢ်ထုကဖၣ်, ဒီးကစၢ်ယွၤကမၤလၢပှဲၤနီၣ်, ဒီး ထါစံးထီၣ်ပတြၢၤ 21 အဆၢဖိ 16 အန့ၣ်, နကလဲၤတၢ်လၢကစၢ်ယွၤအဂံၢ်အဘါလီၤ. ကစံးလၢနတၢ်တီတၢ်လိၤထဲနဝဲအဂီၢ်လီၤ. ဖဲန့ၣ်အဆၢကတီၢ်န့ၣ် ယလဲၤဝဲဒၣ်လၢ နီၢ်ဘီကစၢၢ်ဝံၤဘီဒ်န့ၣ် တုၤကဒီးလၢ 4 လါဖဲ 5 လါဖဲဖဲန့ၣ်ဘီ, ယမုၢ်ဂၤအိၣ်လၢကညိၣ်ကွ့ဘီ ဆဲးလီၤယဖိ, ဆဲးလီၤယဖိဝဲတဲဒၣ်ဒီး နကထီၣ်က့ၤကၠိဧါဒီး, ဝဲယတဲအ့ သးက့ၤထီၣ်က့ၤကၠိ, ဝဲတဲနမ့ၢ်သးက့ၤထီၣ်က့ၤကၠိန့ၣ်ဒီး နဘၣ်ဃုထၢတၢ်ကၠိခံဖျၢၣ်န့ၣ်, နသးက့ၤထီၣ်လၢနးသးကွံဧါ မ့တမ့ၢ်လၢလၢၢ်ဒိၣ်ဧါဒီး, နမ့ၢ်သးက့ၤထီၣ်လၢနးသးကွံဒ်န့ၣ် နဘၣ်လဲၤဒၣ်လၢစဲဘ့, နဘၣ်ဟးလံာ်လိလီၤန့ၣ်. ဖဲန့ၣ်အဆၢကတီၢ်ဝဲ ယဆိကမိၣ်ကွၢ် နးသးကွံခါအံၤမ့ၢ်လဲၤလၢစဲဘ့န့ၣ်န့ၣ် ယယီၢ်ကဲဝဲဘၣ်ဆၣ်လၢတၢ်စူၤခါဆၢကတီၢ် အကလီၤန့ၣ် အဆံးတပ့ၤဘၣ်န့ၣ်. ဖဲန့ၣ်အဆၢကတီၢ်ဝဲန့ၣ်န့ၣ် ယတဲ မ့ၢ်ယကက့ၤဒၣ်လၢ ယကလဲၤထီၣ်လၢလၢၢ်ဒိၣ်ပၤလီၤ. ဖဲန့ၣ်အဆၢကတီၢ်ဝဲ အဝဲလဲၤဆှၢယၤလၢလၢၢ်ဒိၣ်ဖဲ 15 သီ 5 လါဖဲ 2018 န့ၣ်န့ၣ်, ဖဲန့ၣ်န့ၣ် ယလဲၤအိၣ်ဘၣ်လၢတၢ်ကွံယၤကၠိ, ဖဲန့ၣ်အဆၢကတီၢ်ဝဲ န့ၣ်န့ၣ် လဲၤထီၣ်ဘၣ်က့ၤကၠိဂ့ၤဂ့ၤဘၣ်ဘၣ် ယလဲၤအိၣ်ဘၣ်လၢကၠိဂ့ၤဘၣ်ဘၣ်ဒီး ဖဲယဃ့ဘါထုကဖၣ်ဆၢကတီၢ်န့ၣ် ယတဲဒ်သိး မ့ၢ်ကလဲၤထီၣ်ကၠိဆိအံၤ တၢ်လဲၤဘူးလဲၤဆ့သ့ၣ်တဖၣ်န့ၣ်န့ၣ် တၢ်ခဲလၢာ်ခဲဆ့ကလဲၤအသးဘၣ်လီၤဘၣ်စး, ဝဲယထီၣ်ဝဲဒၣ်ခွံတီၤလၢဂ့ၤဂ့ၤဘၣ်ဘၣ်ဝံၤ အတီၤ 10 ဖျ့ၣ်တနံၣ်လၢတဖျိဘၣ်. ဘီယၤန့ၣ်န့ၣ် တၢ်တပာ်မုၢ်လၢ်လၢ မ့ၢ်ဖျိအံၤမ့ၢ်တဖျိန့ၣ်န့ၣ် ကထီၣ်ဒၣ်လံာ်စီဆှံကၠိလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ယဖျ့ၣ်ကွၢ်တနံၣ်တဖျိဘၣ် ခံနံၣ်လၢ ယဖျ့ၣ်တဖျိဘၣ်. ဖဲန့ၣ်အဆၢကတီၢ်န့ၣ်န့ၣ် ယဃ့ဘါထုကဖၣ်လၢကစၢ်ယွၤအအိၣ်, ဒ်သိးယဖျ့ၣ်လံာ်မ့ၢ်တဖျိနၤအံၤလီၤ, လၢယတၢ်တိာ်ပာ်မုၢ်လၢ်သ့ၣ်တဖၣ်န့ၣ် သုတဒံဝ့ၤဒံဝီၤ နီတစဲးတဂ့ၤနီၤ, ဒ်သိးယကမၤ ဒ်ယအၢၣ်လီၤယသးလၢယကမၤဒၣ်ကစၢ်ဒီးသးခုကစီၣ်တၢ်ဖံးတၢ်မၤ, ဒီးယကထီၣ်ဘၣ်ဝဲကၠိဂ့ၤဘၣ်သန့ၤအၢၣ်လီၤ. ဖဲန့ၣ်န့ၣ် ဒီး ဖဲပအိၣ်ဖဲန့ၣ်ဝံၤဘီဒ်န့ၣ် ကိၣ်ဘ့ၣ်ထီၣ်ဝဲ, ကိၣ်ဘ့ၣ်ထီၣ်ဝဲဒၣ်ဒီး ဖဲပဟဲတုၤဝဲဒၣ် ပဟဲ ကိၣ်ဘ့ၣ်ဝံၤဘီဒ်ကိၣ်စ့ဘီ ပဟဲအိၣ်ဝဲဒၣ်လၢတီအူဖံနီၤ, ဟဲအိၣ်ဒၣ်လၢတီအူဖံဘီဒ်န့ၣ် ပအိၣ်ဖဲ 7 လါဖဲ 2022, ဒီးပဟဲအိၣ်ဘၣ်ဖဲန့ၣ်ဝံၤဘီ ယဟဲအိၣ်ဘၣ်တနံၣ်, တနံၣ်ဘီလီၢ်ခံတနံၣ်ဘီဒ်န့ၣ် ယသရၣ်မုၣ်သူကီၢ်ယၤနီၤ တဲနသးက့ၤထီၣ် နထီၣ်လံာ်စီဆှံကၠိဧါ, အဝဲတဲ မ့ၢ်ယကထီၣ်ဝဲဒ်န့ၣ် အဝဲတဲ အ့ နမ့ၢ်ထီၣ်လံာ်စီဆှံကၠိန့ၣ်န့ၣ် ခဲအံၤန့ၣ်န့ၣ် ပှီၢ်နံၣ်န့ၣ်, ဘၣ်ဆၣ်နသးရ့ကၠိလၢဖျၢၣ်တကၠိလၢၤဝဲ အဝဲတဲနသးထီၣ်ပကူဧါ မ့တမ့ၢ်လၢပၠ့ၣ်အူလံဧါ, အဝဲတဲ အ့ မ့ၢ်ယကထီၣ်လၢပၠ့ၣ်အူလံ, ဘီဒ်ပဟံးဖီၣ်, ပဟံးဖီၣ်လၢပၠ့ၣ်အူလံ, ပဟံးဖီၣ်လၢပၠ့ၣ်အူလံဘီဒ်န့ၣ် ယၤန့ၣ်န့ၣ် တၢ်အိၣ်ဖှိၣ်န့ၣ်န့ၣ် မ့ၢ်ဝဲဒၣ်လၢၢ်ဒိၣ်တၢ်အိၣ်ဖှိၣ်, လၢၢ်ဒိၣ်တၢ်အိၣ်ဖှိၣ်ဘီန့ၣ် ပဘၣ်က့ၤကွဲးဝဲဒၣ်လံာ်အုၣ်သးလၢတၢ်အိၣ်ဖှိၣ်သရၣ် အလံာ်အုၣ်သးမ့ၢ်ဂ့ၤ, ဒီးပဘၣ်က့ၤစံးစ့ ဒ်သိး တချုးနထီၣ်ကၠိန့ၣ် နဘၣ်စံးစ့ကွၢ်နတၢ်ဆူးတၢ်ဆါအိၣ်ဧါတအိၣ်ဧါနီၤ. ဖဲန့ၣ်အဆၢကတီၢ်ဘီ ယက့ၤထီဘီဒ်န့ၣ် ယက့ၤဟံးဝဲဒၣ်လံာ်အုၣ်သးသ့ၣ်တဖၣ် ခဲလၢာ်ခဲဆ့လၢအသးဘၣ်လီၤဘၣ်စး, အဃိန့ၣ်တုၤလၢအဘၣ်စံးစ့ဝဲဒၣ် တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲန့ၣ်န့ၣ် ယၤန့ၣ်ယကူးကး, လၢယထီၣ်တၢ်စံတဂၤန့ၣ် ယကူးကး, ယကူးဝဲ, ယကူးဟါမၢ်ကူးဟါမၢ်ဒ်န့ၣ်ဝဲ, ယလဲၤထီဘီ ယလဲၤစံးအသးဆၢကတီၢ်ဘီ ယကူး, ယကူးဘီဒ်န့ၣ် သရၣ်မုၣ်တဂၤသူကီၢ်ယၤ, မ့ၢ်နကူးဖးယံာ်လံဧါ, ဘီဝဲယတဲအ့ ယကူးဖးယံာ်လံ, ဖဲန့ၣ်အဆၢကတီၢ်န့ၣ်န့ၣ် အဝဲ တဲဒၣ်န့ၣ် အဂၤကျါစံးစ့ကွၢ်ဒၣ်ယသွံၣ်သ့ၣ်ဒီးမနုၤသ့ၣ်ခဲလၢာ်ခဲဆ့လၢအသးဘၣ်လီၤဘၣ်စး, ဒီးတုၤလၢယကူးဟါဘီဒ်တဲ တၢ်ဘၣ်စံးစ့ကွၢ်ဒ်နကူးခါဒ်န့ၣ်ဘီ, အဝဲဟ့ၣ်လီၤယၤဘူးခံဘူး, ဘီဒ်န့ၣ် ဟ့ၣ်လီၤယၤဘူးခံဘူးဘီ တဲနဘၣ်က့ၤစံးစ့ကွၢ်ဘီ, ယဃ့ဘါထုကဖၣ်လီၤ, ယဟဲက့ၤဖံးဖီၣ်ကျါန့ၣ် ယတၢ်ဘၣ်လီၤဘၣ်စးလဲၣ်အံၤ, ယတၢ်လဲၤနီၣ်လဲၤဘျးလီၤယၤလၢယကူးတခါနီၤ, ဖဲန့ၣ်အဆၢကတီၢ်န့ၣ် ဖဲယဟံးဝဲဒၣ်ဘူးခံဘူးအဆၢကတီၢ်န့ၣ်န့ၣ်, ယမ့ၢ်ကူးတဘျီဘီ အဝဲတဲနဘၣ်, ဘူးခံဘူးန့ၣ် နဘၣ်ထၢနုာ်ဝဲဒၣ်နကဟးလၢဂီၤခီတဘျီ, ဘီဟါခီတဘူးနီၤ, ဘီဒ်န့ၣ်လၢယမ့ၢ်ကူးအဆၢကတီၢ်ဘီ ယကဟးမ့ၢ်တၢ်ထီၣ်ဆိ, ယဘၣ်, ယဃ့ဘါထုကဖၣ်, ဃ့ဘါထုကဖၣ်တၢ်ဆူးတၢ်ဆါသ့ၣ်တဖၣ် သုတအိၣ်တဂ့ၤ, ဝံၤမးယထၢနုာ်လီၤ. ဘျီယဃ့ဘါထုကဖၣ်ဝံၤ ဂီၤခီတဘု ဟါခီတဘုဝံၤ နာ်က့တသီဝံၤယလဲၤဆှၢ, ယလဲၤဆှၢလၢအန့ၣ် တရံးဒီဖဲမ့ၢ်န့ၣ် လဲၤဆှၢဝံၤဝံၤဒ်န့ၣ် အဝဲသ့ၣ်တဖၣ်စံးဆ့ဝဲ, စံးဆ့ဝဲဝံၤဝံၤ ယအဲၣ်ဒိးသ့ၣ်ညါဖဲသ့ၣ်အဖျဲၣ်လီၤ ဒီးယဃ့ဘါထုကဖၣ်, ဝံၤဒီး အဝဲသ့ၣ်တဖၣ်တဲတၢ်တဘၣ်နီတမံၤဘၣ်ဒီး ဝံၤဒ်န့ၣ်ယသးခုလီၤ ဘျီ ယဟဲက့ၤထီၣ် ဒီးယလဲၤထီၣ်ဘၣ်ဝဲဒၣ်လံာ်စီဆှံကၠိ ဂ့ၤဂ့ၤဘၣ်ဘၣ်လၢပၠ့ၣ်အူလံၤ, ဒီး ဖဲယလဲၤထီၣ်ဝဲဒၣ် ကၠိလၢပၠ့ၣ်အူလံၤ တၢတနံၤနီၤ, တၢတနံၤန့ၣ်န့ၣ် ယၤန့ၣ်န့ၣ် မ့ၢ်ဘၣ်ဃးလၢတၢ်သးဝံၣ်အီၤန့ၣ် ယသးဝံၣ်တၢ်တသ့ဘၣ်. ဘျီဒ်န့ၣ် ယလဲၤထီၣ်ဝဲဒၣ်ဒီးအိၣ်ဝဲဒၣ် music နီၤ, music န့ၣ်န့ၣ် မ့မ့ၢ်လၢ theory ကလီၤန့ၣ် ယဘၣ်န့ၢ်မီၤ, theory ကလီၤ မ့ၢ်ဒီးစဲန့ၣ်န့ၣ် ဘၣ်န့ၢ်မီၤပှဲၤပှဲၤ, ဘၣ်ဆၣ်မ့မ့ၢ်လၢတၢ်သးဝံၣ်သ့ၣ်အိၣ်ဘၣ်မး do re mi fa ကျါကလီၤန့ၣ်န့ၣ် တၢ်လၢဂီၤကီခဲတစဲး, ဘၣ်ဆၣ်န့ၣ် လၢကစၢ်ယွၤဃုထၢယၤနီၤ, ကစၢ်ယွၤဃုထၢယၤဒ်လဲၣ်န့ၣ် ဖဲလၢယလဲၤအိၣ်တၢတနံၤဘျီ ဘၣ်လၢကၠိအမုၢ်နံၤ, ကၠိအမုၢ်နံၤဘျီန့ၣ်န့ၣ် ပဘၣ်ဟးဘါသကိးယွၤလၢ တၢ်အိၣ်ဖှိၣ်တဖုတဖု တၢ်မဲလီၢ်တဖုဘၣ်တဖု, ဖဲန့ၣ်အဆၢကတီၢ်န့ၣ်န့ၣ် ယၤန့ၣ်န့ၣ် ယတၢ်လဲၤလီၤဘၣ်ပသ့ၣ် လၢဖဲန့ၣ်တၢ်မဲလီၢ်အိၣ်အါ တၢ်အိၣ်ဖှိၣ်န့ၣ်အိၣ်ဒၣ်ခံဖုလီၤ. တၢ်အိၣ်ဖှိၣ်န့ၣ်အိၣ်ဒၣ်လၢဘ့ၣ်သနံတဖုဒီးမါတလ့တဖု, ဖဲန့ၣ်အဆၢကတီၢ်ဝံၤ ယတၢ်ခါ ယတၢ်န့ၣ်န့ၣ် ပှၤဃုထၢတၢ်အဆၢကတီၢ်ဝံၤ ယတၢ်လဲၤဘၣ်ပသ့ၣ်လၢမါတလ့, မါတလ့ခါတၢ်အိၣ်ဖှိၣ်ဖးဒိၣ်ကီၢ်ကံ, ဝံၤပှၤဃုထၢတၢ် ပကလဲၤတၢ်အိၣ်ဖှိၣ်တဖုတဖုစ့ၢ်ကီး ဃုထၢတၢ်ဝဲ ထဲပှၤလွံၢ်ဂၤလီၤ ဘၣ်လဲၤသးဝံၣ်ခွါထဲ, ခွါထဲဝံၤဒီး ယသးဝံၣ် soprano ခါတဘၣ်ဘၣ်, ဝံၤဒီး ယဃ့ဘါထုကဖၣ်လၢကစၢ်ယွၤ, ယလဲၤလၢ prayer ဝံၤ ယဃ့ဘါထုကဖၣ်, ကစၢ်ဧၢ မၤစၢၤယၤနီၤ, ဒ်သိးယဃ့ လၢယၤတဂၤအဃိန့ၣ်န့ၣ် ပှၤအဂၤသ့ၣ်တဖၣ် သုတမဲာ်ဆှး, ဒီးယသရၣ်သမါသ့ၣ်တဖၣ် မဲာ်သုတဆှးလၢယဂီၢ်တဂ့ၤနီၤ, ဝံၤယဃ့ဘါထုကဖၣ်ဝံၤ န့ၣ် ယလဲၤထီၣ်တၢတနံၤစ့ၢ်ကီး ယကခီလၢယလီၢ်ဒီး ပှၤဂၤလၢယတဲတဘူၣ် ဒီးကစၢ်ယွၤဃုထၢပသ့ၣ်အခါလၢ လၢတၢ်အိၣ်ဖှိၣ်ဖးဒိၣ်ကီၢ်ကံ, ဘၣ်လဲၤသးဝံၣ်ပသ့ၣ်ဒၣ်လၢတၢ်အိၣ်ဖှိၣ်ဖးဒိၣ်ကီၢ်ကံအမဲာ်ညါ, ဝံၤဒ်န့ၣ် လၢမ့ၢ်ကီၢ်ထးခီန့ၣ်န့ၣ် ပှၤဘါတၢ်လၢ ပှၤကညီကျိာ်န့ၣ်န့ၣ်န့ၣ်အိၣ်ဒၣ် မါတလ့နီၤ, မါတလ့ဆိုရင် အဝဲန့ၣ်ပာ်ဒိၣ်ပာ်ကဲပှၤကညီ, အဝဲသ့ၣ်တဖၣ်ဘါယွၤလၢပှၤကညီကျိာ်လီၤ, မ့မ့ၢ်လၢ သရိာ်အဂၤစိၤ ဘါယွၤဝဲဒီးပယီၤတစဲးတစဲး ဝံၤယဘၣ်လဲၤဝံၤ ပှၤကလီန့ၣ်န့ၣ် ပှၤဂၤကလီန့ၣ်န့ၣ် ကဘၣ်လဲၤဒၣ်လၢအိၣ်ဘှံးနံၤလီၤ, ယဘၣ်လဲၤဆိကမိၣ်သ့လၢ စနေနေ့, ဝံၤယဃ့ဘါထုကဖၣ်တသီဘၣ်တသီ, တနံၤန့ၣ် ဃ့ဘါထုကဖၣ်သၢဘျီန့ၣ်, ဃ့ဘါထုကဖၣ်သၢဘျီဝံၤ ယသကိးသ့ၣ်တဖၣ်လၢကဘၣ်လဲၤဒီးယၤကလီ ကၠီၣ်စဲးယၤလၢတၢ်သူၣ်စူၤသးစူၤနီၤ, အဝဲသ့ၣ်တဖၣ်ကၠီၣ်စဲးယၤဒီးလၢတၢ်သူၣ်စူၤသးစူၤ, ဝံၤ ပသးဝံၣ်ဘၣ်တၢ်ဂ့ၤ ဒီးဆၢကတီၢ်ဘၣ်ဝံၤဒ်န့ၣ် လၢပလဲၤဘါတၢ်လၢမုၢ်ထူၣ်တၢ်ဘါဝံၤ ယသးဝံၣ်တၢ်ဝံၤဒီး ယသးဝံၣ်ဝဲ လၢယတချုးသးဝံၣ်စိၤယမၤလီၤ ယကလဲၤတၢ်လၢကစၢ်ယွၤဂံၢ်ဘါလီၤ, သုတမ့ၢ်လၢယဂံၢ်ဘါတဂ့ၤ. ဖဲန့ၣ်အဆၢကတီၢ်ဝံၤဒ်န့ၣ် လဲၤဃ့သးဝံၣ်တၢ်, လဲၤသးဝံၣ်တၢ်ဝံၤဝံၤဝံၤ တၢ်ဘါဝံၤအဆၢကတီၢ်ဝံၤ အဖံတဂၤဟဲနိးစဲးဝံၤ ယသးကနိးပသ့ဝံၤ ဟဲတဲယၤတၢ်မနုၤလဲၣ်န့ၣ် တဲအီၤ လံာ်မုၢ်နသးဝံၣ်တၢ်န့ၣ် န soprano လဲၤတီၤဆံးပသ့အီၤ ဝံၤဒီး ယတဲအံၤ ဝံၤယတဲလၢယသးဝံၣ်ညါ ယတဲအီၤ အအံၤတမ့ၢ်လၢယဂံၢ်ဘါတဘၣ် မ့ၢ်ဒၣ်လၢကစၢ်ယွၤအဂံၢ်အဘါနီၤ. ဘၣ် လၢ ခီဖျိလၢကစၢ်ယွၤဘျၢဖှိၣ်တၢ်ဆိၣ်ဂ့ၤအဃိသတးဒီး ယမ့ၢ်လဲၤခီဖျိဘၣ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်န့ၣ်န့ၣ်နီၤ, ယမၤလိဘၣ်တၢ်ဂ့ၤဂ့ၤဘၣ်ဘၣ်ဒီး ယထီၣ်ဘၣ်ဝဲဒၣ်လံာ်စီဆှံကၠိ ဝံၤလံခံနံၣ်လံ တၢ်အိၣ်ထီၣ်ဒံးခံနံၣ်စ့ၢ်ကီးနီၤနီၤ, ဝံၤယစံးဘျုးစ့ၢ်ကီးဒ်အပၢ်သရၣ်ဒိၣ် လၢအဝဲဆီၣ်ထွဲယၤလၢတၢ်ကိးကပၤဒဲး, ဒီးယမိၢ်ယပၢ်ဒီပုၢ်ဝဲၢ်သ့ၣ်တဖၣ် လၢအသးအိၣ်ယၤဒီးတိစၢၤမၤစၢၤယၤ, တနီၤစ့ၢ်ကီးအိၣ်ဝဲဒၣ်လၢထံလီၢ်ကီၢ်ပူၤ ဒီးတနီၤစ့ၢ်ကီးအိၣ်ဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ်, ယစံးဘျုးဘၣ်သုကိးဂၤဒဲးန့ၣ်လီၤနီၤ. ဒီးယလိၣ်ဘၣ်စ့ၢ်ကီးဒ် လၢသုကသ့ၣ်နီၣ်စ့ၢ်ကီးယၤ လၢယတၢ်ဖံးလိမၤဒိးအိၣ်တ့ၢ်ဝဲဒၣ်ခံနံၣ်ဒ်န့ၣ်လီၤ. နကဖံးလိမၤဒိးဘၣ်တၢ်ဂ့ၤဂ့ၤဘၣ်ဘၣ်န့ၣ် ယလိၣ်ဘၣ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤဂီၢ်မုၢ် လၢအနၢ်ဟူဘၣ်တၢ်အုၣ်သးအံၤ ဒီးကဲထီၣ်တၢ်ဂံၢ်တၢ်ဘါန့ၣ် မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. တၢ်ဘျုး.